ထါစံးထီၣ်ပတြၢၤအယုၢ် 112 အဆၢဖိ 1 တုၤလၢ 10။ စံးထီၣ်ပတြၢၤယွၤတက့ၢ်. ပှၤလၢအပျံၤယွၤ, လၢအသးခုဒိၣ်ဒိၣ်ကလဲာ်လၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤဝဲလီၤ. အချံအသၣ်ကဆူၣ်ထီၣ်လၢဟီၣ်ခိၣ်ချၢ, ပှၤအတီအလိၤတစိၤန့ၣ် ကဘၣ်တၢ်ဆိၣ်ဂ့ၤဝဲလီၤ. တၢ်ဖိတၢ်လံၤ, ဒီးတၢ်အစုလီၢ်အခီၣ်ခိၣ် အိၣ်ဝဲလၢအဟံၣ်ပူၤ, ဒီးအတၢ်တီအတၢ်လိၤ အိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. တၢ်ကပီၤထီၣ်လၢတၢ်ခံးကျါ လၢပှၤအတီအလိၤအဂီၢ်လီၤ. သးကညီၤတၢ်, ဒီးသးအိၣ်တၢ်, ဒီးတီဝဲလိၤဝဲလီၤ. ပှၤကညီအဂ့ၤတဂၤန့ၣ် သးကညီၤတၢ်, ဒီးဒုးလိတၢ်လီၤ. မၤနၢၤတၢ်လၢတၢ်စံၣ်ညီၣ်လီၤ. အဂ့ၢ်ဒ်အံၤ, တဟူးတဝးဘၣ်လီၤထူလီၤယိာ်ဘၣ်. ပှၤအတီအလိၤကဘၣ်တၢ်သ့ၣ်နီၣ်ထီၣ်က့ၤအီၤလီၤထူလီၤယိာ်လီၤ. တဘၣ်ယိၣ်ဘၣ်တၢ်အကစီၣ်အအၢဘၣ်. အသးအိၣ်ဂၢၢ်ဆိးကျၢၤ, ဒီးသန့ၤအသးလၢယွၤလီၤ. အသးအိၣ်ဂၢၢ်ဆိးကျၢၤဝဲ, တပျံၤဘၣ်တၢ်, တုၤလီၤလၢအထံၣ်ဘၣ်တၢ်ဘၣ်အသး လၢအဒုၣ်အဒါအလိၤလီၤ. မၤလီၤပြံလီၤပြါတၢ်, ဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိလီၤ. အတၢ်တီတၢ်လိၤအိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. အနၢၤအိၣ်ထီၣ်ထီလၢတၢ်လၤတၢ်ကပီၤအပူၤလီၤ. ပှၤတတီတလိၤန့ၣ် ကထံၣ်ဘၣ်ဝဲဒီး အသူၣ်ကကိၢ်အသးကဝီၤလီၤ. ကအ့ၣ်သဃံးအမဲာ်, ဒီးကပှံၢ်ကွံာ်ဝဲလီၤ. ပှၤတတီတလိၤအသးကွံတၢ်န့ၣ် ကတုၤဝဲလၢတၢ်ဟးဂီၤလီၤ.